နံၤလၢအဂ့ၤ ဒီပုၢ်ဝဲၢ်ကိးဒံကိးဂၤတဂီၤညါအံၤ မုၢ်ထူၣ်ပှၤဂၤဆဲးတကဲနီၤ, နံၤလၢအဂ့ၤလီၤ ဝဲပဟဲဒ်သိးလၢပကဟဲကွၢ်က့ၤပပျံၤဒီး ပကဟဲဃုအီၣ်ဘီၣ် ယမါမၢနာ်အီၣ်ယၤလၢပဘၣ်ဟဲဃုအီၣ်ဘီၣ်, ဘီၣ်ဝဲမံၤန့ၣ်ခါန့ၣ် အဝံၣ်မ့ၢ်ယၤကျိၣ်, အဝဲဒၣ် ပှၤသးပှၢ်တဲဝဲဒၣ်လၢတၤဟိနုာ်လၢအကိာ်ပူၤ တၤဟိန့ၣ် နုာ်စံၣ်နုာ်ဝဲလၢအကိာ်ပူၤဝဲန့ၣ် နဖီဒ်လဲၣ်ဆၢ, မ့ၢ်လၢတၢ်စူၤခါနၤခါ, အခါနဘၣ်ချီဝံၤမး နဖီကြီတဝံၣ်ဘၣ်, တမ့ၢ်လၢတၤဟိနုာ်ဘၣ် ဒီပုၢ်ဝဲၢ် တၢ်ထီၣ်က့ၤလၢတၢ်ယၢ်လါလၢတၢ်ကိၢ်ခါခါခါအံၤန့ၣ် အဝံၣ်လီၤဆီ, အဃိသတးန့ၣ် ပကလဲၤဃုအီၣ်ဘီၣ် ဒီးပကလဲၤကွၢ်က့ၤပပျံၤပပျံၤခါန့ၣ် လီၤစဲၤသူရံၣ်လၢအသ့ၣ်ညါဘၣ် မ့ၢ်ဘၣ်လၢတၢ်နၢခံပူၤဒီး ယအးလၢနစုပူၤ ယမၢနဖီလီၤ, အဝဲဒၣ်ယဆိကမိၣ်တၢ်ပျုၤမဲ, တၢ်ပျုၤမဲဃီဒီး အမ့ၢ်ဘၣ်ဒီးထူၣ်ဖျဲးတန့ၢ်ဘၣ်, အမ့ၢ်တၢ်မညီၤမံၤ ယအီၣ်တဝံၣ်ဘၣ်, တၢ်မညီၤမံၤ ထီၣ်ဆီကူထီၣ်ဆီပှၢ်ပူၤဒူၣ်န့ၣ် အနၢတမုာ်ဘၣ်, ပှၤအီၣ် တၢ်ဖိညီန့ၣ် အဝံၣ်ကတၢၢ်လၢ တၢ်အီၣ်သ့ၣ်သူၣ်ဘၣ်သၣ်ဒူၣ်န့ၣ်လီၤ, ဘၣ်ဆၣ်တၢ်အီၣ်ဆၣ်ဖိကီၢ်ဖိန့ၣ် နာ်က့လိၣ်ဘၣ် ပဖီမ့ၢ်သ့ဒီးအဝံၣ်ခဲလၢာ်လီၤ, ကဲလဲၤကွၢ်တကိးနီၤ, ကဲဒီပုၢ်ဝဲၢ် ပမါမၢနာ်အီၣ်ဂၤလၢမ့ၢ်ဟဲဃုအီၣ်ဘီၣ် တမ့ၢ်မၢနာ်အီၣ်ဘၣ်, ပဟံၣ်ဖိဃီဖိဒီး အိၣ်တဆူၣ်ဘၣ်ဆိးက့ဒီဟံၣ်လီၤ ဒီပုၢ်ဝဲၢ်, နကွၢ်ပဟဲမဟါ, ဘီၣ်အထီၣ်ဖုတန့ၣ် ဘီၣ်အပူၤခါဝဲဆီဆီလံ အိၣ်နာ်က့အပီၣ်ဘျ့က့ဝံၤ အဝဲဒၣ်တၤဟိနုာ်ဝဲကိာ်ပူၤဒ်သိးယတဲ ဂိၤမီၣ်တကိးပုၢ်ဝဲၢ်နီၤ မ့ၢ်ထံၣ်အူကးတူဝဲနီၤ, အဝဲဘီၣ်ဝဲမံၤနာ်က့န့ၣ် အဆၢက့ၤမးနီၤ, ဝဲပသဲးအီၣ်ဘီၣ်လၢပစၢကျါ ဒီပုၢ်ဝဲၢ်, မၤကထံၣ်ဘၣ်တၢ်, ပသဲးအီၣ်ယဲလီၤ, ဒီးဘီၣ်ဝဲမံၤဒီး ပှၤအီၣ်ဝဲဝံၤဘၣ်တပျံၤဒီး တၢ်ယုၢ်မံၤဝဲပျံၤဘၣ်လီၤ မ့ၢ်န့ၣ် တၢ်ခါလီၤတဲအိၣ်ဘၣ်ယဲဒၣ်, အဝဲအံၤန့ၣ်, ဒီပုၢ်ဝဲၢ်သ့ၣ်နီၤ, ဝံၣ်တဝံၣ်န့ၣ်, အဝဲဒၣ်ပှၤပိာ်မုၣ်ပှၢ်န့ၣ် မၤအီၣ်ဒီးအပျီၢ်အံၤ, ပီၣ်ဘျ့, အကပီၤ, အကပီၤန့ၣ်, ဝဲ, ပှၤမုၣ်နီၤ, တၢ်တခါအံၤဝံၣ်မး အိၣ်ခိးပကဆူလီၤလၢထၢၣ်ပူၤခဲကီး, ကၠီထဲကိၢ်တဂ့ၤ, န့ၣ်ဒ်န့ၣ် ဘၣ်ကံၣ်အီၤ, ဘၣ်ပူလီၤ, ထံဆးဝဲန့ၣ်, အပှၤဝံၤနီၤဝဲ, ဒီးပှၤကိးတခါဒီး ဘီၣ်ဝဲဒ့ဂၤနီၤ အထီၣ်လၢဝဲဒ့လီၤန့ၣ် အပှၤ, တၢ်တခါန့ၣ်ခါအံၤဒီး အဝဲတၤဟိနုာ်ကိာ်ပူၤ ပှၤသးပှၢ်တဲဝဲ, ဘၣ်ဃးတၤဟိတၤဃီၤဝဲလဲၣ်, တၢ်ထီၣ်လၢတၢ်ယီၤခါယါအံၤန့ၣ်, အဝဲဆၢမး နဲလံနီၤ တဖျၢၣ်, ပကလဲၤဃုဒီးဆူထး, တၢ်ခီန့ၣ်အိၣ်ဖျဲၣ်ဒီး ဆိကမိၣ်ကအိၣ်ဝဲနီၤကျိၣ်နီၤ, ကဲဒ်, ကျိၣ်နကွၢ်ပျံၤလံအီၤ, ဒီးကလဲၤကွၢ်ခဲအံၤ, လီၤကဲဝဲသူရူၢ်အီၤဒ်နကွၢ်က့ၤနီၤ အဖဲအံၤခဲလီၤမ့ၢ် တဝံၣ်ဆါယၤ, အပိာ်မုၣ်အပိာ်ခွါလီၤ ပျံၤတၢ်ယၤဘၣ်လီၤ, ဟဲက့ၤလီၤဘၣ်နီၤ, ဒိဝဲ, ပှၤဟဲက့ၤတုၤဟံးလီၤန့ၣ် ခီလီၤဝါဒၣ်က့ၤဧါ, ခီလီၤပူၤန့ၣ်, ဘၣ်မတၤဒုလၢဘၣ်တဟဲက့ၤဘၣ်လဲၣ်ကျိၣ် ယကသံကွၢ်ကွၢ်နၤဒ်န့ၣ်, ပျံၤဒၣ် အပျံၤမတၤဒုလဲၣ်နၤ, ပိာ်ခွါပိာ်ခွါပျံၤတၢ်သံယါလိၣ်, မၤဘူတၢ်လီၤဖဲဝဲလဲၣ်, ယဆိကမိၣ်ကပျံၤကၠီကျိၣ်ဒီးကၠီဒံနိ, တကးဘၣ်ရၢဒီးပကိၢ်ဝံၤ, ယီၢ်ကါ, ယီၢ်ကါ, တၢ်အံၤတၢ်အံၤ ယကဒုးဘၣ်ညီလၢယစုယခီၣ်ထံဧါ, မၤတက့ၢ်အိၣ်တဂၤ, နာ်က့ကဘၣ်ဟဲက့ၤဘီ, တဘၣ်ဘၣ်ဒီး ပမၤဘၣ်နီၤ, ဘၣ်ဘၣ်ဒီးတဘၣ်ဘၣ်ဝဲန့ၣ်, ပှၤသးပှၢ် ထီၣ်ဘှဲၣ်လၢလံတဟဲက့ၤအ့ၣ်ဆီလီၤဘၣ်, အယီၢ်ကါအံၤ နကွၢ်ဟဲက့ၤ, ပှၤကလၢယီၢ်လီၤဝဲစဲးဖိတၢ်လိၣ်ယဲ, နကွၢ်နထံၣ်ဧါ, တူၢ်တူၢ်လီၤဆူၣ်ဆူၣ်ဒီးဘျးနစု, ပှၤသးပှၢ်တဲနီၣ်ဃုဝဲ, တၢ်ဖိညီန့ၣ် အ့ၣ်ဆါန့ၣ် တကွၢ်နီၣ်တၢ်ပူၤဘၣ်, တဘၣ်တၢ်ပူၤကီးထံၣ်, တဘၣ်ကီးထံၣ်, နာ်က့နတဲတသ့ဘၣ်, နာ်က့တလိၣ်ဘၣ် ပုၢ်သ့ၣ်ဝဲၢ်သ့ၣ်နီၤ, ပဆဲးလၢတၢ်မုၢ်လၢ်ဖီခိၣ်လီၤ တၢ်ဖိညီဒုးဖးဒိၣ်ညါ ကိးတၢ်ပျုၤမဲထံသိးဝဲဒၣ်ထွံၣ်တဒုညါ, တဘၣ်တၢ်နီတမံၤဘၣ်, ပကဃုအီၣ်ကညီလၢ ဘၣ်အီဟးသံ, ဘီၣ်, ဘီၣ်, ဝံၣ်ဒီးဟီယၤ, ဒဲတၢ်ဟိဘီၣ်န့ၣ် ကိးဝံၣ်ဒီးဟီယၤ, ကွၢ်နုာ်ကိးပူၤဝံၣ်နီၤ တၢ်ဖိညီညါန့ၣ် နာ်က့နၤအံၤနၤအံၤ ယအူနၤလၢဖုတၢ်အိၣ်ခံပူၤတကိၢ်ဟ့ဒံး နီတစဲးဘၣ်, မၤမၤဆူၣ်ထီၣ်က့ၤ, ယကမၤဆူၣ်ထီၣ်က့ၤ, အဝဲဒီးမၤဆူၣ်ထီၣ်က့ၤဘၣ်ဒီးလီၤဆီဘၣ်ဒ်ကျိၣ်, အလီၤဆီလီၤဆီကမၤဒ်တက့ၢ်, ပှၤညီဘၣ်မၤဆီကပုၢ်ကပုၢ်, မၤကပုၢ်မ့ၢ်သ့ၣ်ဘၣ်မၤဖးပှၢ်လီၤ, မၤလၢတၢ်လီၤ မၤလၢပၢ်မုၢ်ကနၢဝဲအိၣ်တသ့လၢၤဘၣ်န့ၣ် ယမ့ၢ်တဲလိၤလိၤန့ၣ် အဘၣ်ယပျံၤ ထိၣ်ဂ့ၤဆီမံၤန့ၣ် မဟးဂီၤယတၢ်လဲၤကၠီၣ်လၢၤဘၣ်န့ၣ် အိၣ်ဒီး အဝဲကၠီဝဲဂဲၤပျၢဝဲဒၣ်န့ၣ်ထံၣ်န့ၣ် ပျံၤထူၣ်ဖျဲးအ့ၣ်သီၣ်တဲဝဲလဲၤကၠီၣ်လၢၤဘၣ်န့ၣ် တဘျုးခါညါ အ နတၢ်ကွၢ်ဝဲအံၤ မ့ၢ်မ့ၢ်လၢညါလဲၤခဲလၢာ်ဒီး မၤတၢ်တဲလီၤ မ့ၢ်မ့ၢ်အီၤလဲၤ မၤခံ မ့ၢ်မ့ၢ်အီၤလဲၤမၤခံ မ့ၢ်နမၤဝဲစီကျိကမၤ မ့မ့ၢ်အမိၢ်ဒီး ကဲကလဲၣ် မၤညါပျၢ် ဆၣ်ဖိကီၢ်ဖိဒီးကဲထီၣ်ယဲ တဲလိာ်ကွဲထီၣ်သးအ့န့ထီၣ်သးလီၤ တၢ်တက့ၤထီၣ်ယဲ ကဲ ဘၣ်အီဟီၣ်သံ ဘၣ်အီဟီၣ်သံဘီလီၤဝဲ လဲၤ ပၢ်ဒီပုၢ်ဒီဝဲၢ်သ့ၣ်နီၤ တၢ် ကဲထီၣ်တၢ်လၢဆၣ်ဖိကီၢ်ဖိဒီးတၢ်မံလၢ် နာ်က့န့ၣ် လၢဘၣ်ဃးန့ၣ်ဘၣ်မး တဘၣ်ဘၣ်လၢတဘၣ်ဒံးဘၣ်န့ၣ် တလိၣ် နကဟဲထံၣ်ဝဲတီၢ်နံၤတဘျီ ကဲ ဒီပုၢ်ဒီဝဲၢ်ဧၢ, လဲၤကွၢ်က့ၤပျံၤဒီးပျံၤတဘၣ်ဘၣ် တၢ်ဖိညီဒုးဘၣ်ဒီး အပျံၤစီကျိၣ်တယၤ ဒီး န့ၢ်အီၣ်က့ၤ ခုၣ်မဲာ်တရံးဂ့ၤနီၤ ပှၤကိးဝဲခုၣ်မဲာ်တရံးဂ့ၤဒီး နကွၢ်အလီၤအဲၣ်လီၤကွံယံၤမး နအီၣ်ဝံၣ်ယံၤမး, အဝဲကသ့ၣ်ခီၣ်မ့ၢ်ဒီး, သ့ၣ်ခီၣ်မ့ၢ်ဒီးဒီးပှၤသ့ၣ်ညါကိးဂၤလီၤ, အဝဲ အဒံးကးဒိၣ်ကတၢၢ်လၢဘီၣ်ဝၣ်မံၤ ထီၣ်က့ၤအဆၢကတီၢ်ခါန့ၣ် အဆၢတမီၣ်မီၣ်ဘၣ် သးပှၢ်တဲ တၢ်ဟိဝၣ်လၢကိာ်ပူၤ နီၢ်ကီၢ်တမ့ၢ်ဘၣ် ဒ်သိးယတဲန့ၣ်, အထီၣ်က့ၤလၢခံန့ၣ် တဘၣ်မူခိၣ်စူၤထံဘၣ်နီၤ, အဃိန့ၣ် ဝံၣ်တပှၢ်လီၤ, အဝဲမ့ၢ်တၢ်အီၣ်တမၤစၢ် လၢပအိၣ်လၢကစၢၢ်ခိၣ်ဒီး ပဃုအီၣ်ဃုအီဒီးပအီၣ်ဘၣ်န့ၣ်လီၤနီၤ, အဝဲန့ၣ် မ့ၢ်တၢ်တကပၤဒုး ဖးန့ၣ်လီၤ, ဂီၤမီၢ်တကိးသ့ၣ်နီၤ ဝံၣ်နီၢ်ကီၢ်ထံဆၢနီၢ်ကီၢ်, တလိၣ်ဖၢလီၤတၢ်ဖံးတၢ်ညၣ်နီတမံၤဘၣ်, ဝံၣ်တပှၢ်တၢၢ်လီၤ နအီၣ်ဃုာ်ထံန့ၣ် ဒီးနမ့ၢ်ဖၢလီၤကွၢ်ဒီး ညၣ်ဖိဃ့တဘ့ၣ်ဒီးန့ၣ် လီၤတံၢ်ဂ့ၤကဒီး, အဝဲဝံၣ်အဝဲဒုးအီၣ်ဒီးမုၢ်တိနီၤ, အဝဲနသးညါပှၢ်ဘၣ်ထံးဘၣ်ဒိနချီအီထံ, အဝဲဒၣ်ပှၤကိးဝဲဒၣ် ဘၣ်ဘှီဘိးနီၤ, ဝံၣ်တပှၢ်, လၢတၢ်တခါအံၤန့ၣ် အဝဲနအီၣ်န့ၣ်ဆှၢမ့ၤကဒီး ခုၣ်မ့ၤတရံးဘျိကပၤမ့ၤ ပှၤသးပှၢ်တဲဝဲနီၤ အဃိသတးန့ၣ် အဝဲန့ၢ်ဝဲတၢ်အီၣ်န့ၣ်မၤစၢ်ပှၢ်သံနီၤ, အဃိသတးန့ၣ် အဝဲပှဲၤအံၤလီၤ တၢ်လၢပျံၤတဘၣ်ဘၣ် မ့ၢ်ဒီး ပလဲၤကွၢ်ပသဲးအီၣ်က့ၤလၢဘီၣ်လၢယၤနီၤ, OK နီၤ အဝဲဒၣ်စံးဘျုးစံးဖှိၣ်ဂီၤမီၢ်တကိး ကိးဒံကိးဂၤဒဲးဒိၣ်မး လၢခရံာ်အိၣ်ဖျဲၣ်အလါတလါညါအံၤဒီး တၢ်အီၣ်တၢ်အီဒီးပီဒံး ဃုအီၣ်ဒီးဘၣ်ဒံးနီၤ, ကစံးယဲလၢ ယူးယီၣ်ပာ်ကဲဒီးပှဲၤဒီးတၢ်ယူးယီၣ်ပာ်ကဲအါဒိၣ်မးဘၣ်ဂီၤမီၢ်တကိးကိးဒံကိးဂၤန့ၣ်လီၤ. တၢ်ဘျုး.